တၢ်ဘျုးဒိၣ်မးန့ၣ်လီၤ. အဆၢကတီၢ်န့ၣ်ဒီး ယစံးဘျုးက့ၤကစၢ်ယွၤအဘျုးဖးဒိၣ်မး, အဂ့ၢ်ဒ်လဲၣ်န့ၣ်ဒီး ပချုးန့ၢ်ဘၣ်မုၢ်နံၤအသီတနံၤ, တချုးဖဲပလဲၤလံဆူပတၢ်ဖံးတၢ်မၤ တၢ်လဲၤတၢ်က့ၤန့ၣ်ဘၣ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်သဘျ့လၢပကဘူၣ်ထီၣ်ဘါထီၣ်ဘၣ်အီၤဒ်သိးအံၤအဃိဒီး ပစံးဘျုးက့ၤကစၢ်ယွၤ, ဒီးတၢ်အဒိၣ်ကတၢၢ်န့ၣ်ဒီး သးအိၣ်ဆၢဂ့ၤဆၢဝါက့ၤယဲဒၣ် မိၢ်ပၢ်သရၣ်သမါလၢနီၢ်ခိနီၢ်သးလၢတၢ်လီၢ်ကိးတီၤဒဲး, ဃုာ်ဒီးဒီပုၢ်ဒီဝဲၢ် သူၣ်စၢ်သးဘီၣ် ဖိမုၣ်ဖိခွါဆံးသ့ၣ်တဖၣ် လၢမ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအါန့ၣ် ကလီၤဘၣ်ဝဲဒၣ်လၢပဝဲအလိၤကိးဂၤဒဲးန့ၣ်တက့ၢ်. ဖဲယစးထီၣ်ဖီၣ်ဝဲဒၣ် phone ဖဲန့ၣ်အကတီၢ်န့ၣ် ယတနၢ်ပၢၢ်တၢ်နီတမံၤဘၣ်. ခီဖျိလၢယတနၢ်ပၢၢ်အီၤဘျီဒ်န့ၣ် တၢ်အဘူးကတၢၢ်န့ၣ် ပကဟးတဲဝဲညီ ပကဟးသံကွၢ်ဝဲညီဒီးမ့ၢ်တၢ်လၢ အလီၤမဲာ်ဆှးတစဲး. ဖဲန့ၣ်ဘျီန့ၣ် ယဲယဖိခွါဒိၣ်တဂၤန့ၣ်န့ၣ် မၤသးဒ်သိးလၢ အဝဲသ့ၣ်န့ၣ် ဂဲၤ phone သ့, ဂဲၤ phone ဆူၣ်ဘျီဒ်န့ၣ် နၢ်ပၢၢ်တၢ်တစဲးတမှဲၤလၢဖဲန့ၣ်ယသံကွၢ်အီၤ, ယတဲဖိခွါနီၤ, တၢ်လၢပမ့ၢ်အဲၣ်ဒိးတီၣ်ထီၣ်တၢ်တခါဘၣ်တခါန့ၣ် ပဘၣ်မၤအီၤဒ်လဲၣ်, ယဘၣ်မၤအီၤဒ်လဲၣ်ဘၣ်နီၤ. လၢဖဲန့ၣ်ယဖိခွါန့ၣ်တဲဒၣ်မိၢ်နီၤ, နမ့ၢ်အဲၣ်ဒိးတီၣ်ထီၣ်လၢ my day ဒီး story န့ၣ် နတၢ်ကဖျါဒၣ်လၢတနံၤမုၢ်အဂီၢ်လီၤ. နမ့ၢ်အဲၣ်ဒိးလၢနတၢ်ဂ့ၢ်သ့ၣ်တဖၣ်အိၣ်တ့ၢ်န့ၣ် နဘၣ်တီၣ်ထီၣ်လၢ Facebook အပူၤ, ဒီးဖဲန့ၣ်န့ၣ် အဝဲမၤလိယၤ, ဒီးလၢတၢ်တဆိကမိၣ်အပူၤန့ၣ် တဘျီဘၣ်တဘျီန့ၣ် လၢပတၢ်ဖံးတၢ်မၤအပူၤ, ပတၢ်လဲၤတၢ်က့ၤအပူၤန့ၣ် ဒ်သိးဒီးပအိၣ်တ့ၢ်ဝဲဒၣ်အဂီၢ်န့ၣ် ဖဲန့ၣ်န့ၣ် ယတီၣ်ထီၣ်, ဒီးယမ့ၢ်တီၣ်ထီၣ်တၢ်ဂ့ၢ်အီၤန့ၣ်န့ၣ် ယဲယၤန့ၣ် ပယီၤကျိာ်န့ၣ် မၤသးဒ်သိးလၢ ယကွဲးအီၤပျီၣ်, ဒီးအဂၤတမံၤအီၤန့ၣ် ပပှၤကညီကျိာ်ဒီး ပမ့ၢ်ကွဲးအီၤန့ၣ် မၤသးလံာ်မဲာ်ဖျၢၣ်သ့ၣ်တဖၣ်န့ၣ် တၢ်ကီတၢ်ခဲအိၣ် ဘျီန့ၣ် ဖဲန့ၣ်န့ၣ် ယမ့ၢ်တီၣ်ထီၣ်တၢ်တဘျီဘၣ်တဘျီန့ၣ် တၢ်ခိၣ်တီန့ၣ် ယမၤဒၣ်အီၤလၢ ဘုရားသခင်ရဲ့ ကျေးဇူးတော်ကြောင့်, တဘျီခီယမၤလၢ ကျေးဇူးတော်ကြောင့်, ဒီးယတဆိကမိၣ်ဘၣ်, ယတဆိကမိၣ်လီၤန့ၣ် ဘၣ်တဘျီန့ၣ် ယသကိးသရၣ်ဘ့လ့ၣ်, သရၣ်တၤသၣ်ဆိ, အဝဲဆဲးလီၤယၤ phone လၢယအိၣ်, ဘျီတဲယၤ အဝဲန့ၣ် အခီၣ်ထံးဒုဒီးကိးယၤလၢခွံၣ်လီၤ, လၢအလဲၤအိၣ်ဒီးပှၤလၢ 3 နံၣ်ကတီၢ်ပူၤလီၤန့ၣ်န့ၣ် ပှၤကိးယၤလၢနီၢ်ဆၢဒီး အဝဲနာ်က့နီၢ်ဆၢ, နီၢ်ဆၢ, တဘျီဘျီဒီး ကျေးဇူးတော်ကြောင့်, ခံဘျီဘျီဒီး ကျေးဇူးတော်ကြောင့်, ခဲအံၤန့ၣ် ပထံဖိကီၢ်ဖိန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဘၣ်သံဘၣ်ဝ့ၤ, ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဘၣ်ကီဘၣ်ခဲ, နဲနၤဒိၣ်လၢနလီၢ် ကျေးဇူးတော်ကြောင့်, ကျေးဇူးတော်ကြောင့်, လၢဖဲန့ၣ်ဘျီဒ်န့ၣ် စးထီၣ်လၢဖဲန့ၣ်လီၤ မၤသးဒ်သိးလၢယပာ်သူၣ်ပာ်သးက့ၤ, ဒီးယဒိသူၣ်ဒိသးက့ၤ, ဒီးယမ့ၢ်သးတီၣ်ထီၣ်တၢ်တဘျီဘၣ်တဘျီန့ၣ် မၤသးဒ်သိးလၢတၢ်ဆိကမိၣ်န့ၣ်နုာ်လီၤဝဲဒၣ်အါမးလၢယကြၢးတီၣ်ထီၣ်တတီၣ်ထီၣ် ဒီး ဘၣ်တနံၤ ဖဲလၢ လါမၢ်ၡး 28 သီအနံၤန့ၣ် ယတတဲပှၤနီတဂၤဘၣ်. ဒီးဖဲန့ၣ်န့ၣ် ယဟဲဘါယွၤ, ယဟဲဘါယွၤ ပဘါယွၤဝံၤ ပက့ၤလီၤဒ်န့ၣ် ပအီၣ်မ့ၤအီထံလီၤ ပသးလဲၤလၢတၢ်မၢလီၤလီၤ ပပိာ်ထီၣ်ပခံ, ဒီးတုၤလၢပထီၣ်လၢကျဲဖးဒိၣ်အဖီခိၣ်လီၤဒီး ယတဲယဖိခွါပၢ် တနံၤညါအံၤန့ၣ် မ့ၢ်ဒၣ်ပဖျီပသးအမုၢ်နံၤလီၤ. နကဒိးအီၣ်ယၤတၢ်မနုၤလဲၣ်, လၢအဝဲတဲယၤလၢနအဲၣ်ဒိးအီၣ်တၢ်မနုၤလဲၣ်နီၤ. ဒီးဖဲန့ၣ်န့ၣ်န့ၣ် မၤသးဒ်သိးလၢ ဆၢကတီၢ်ခဲအံၤန့ၣ် တၢ်တမုာ်အီၣ်ယသးတၢ်မနုၤမးဘၣ်. အလၢပတဲတၢ်တဆီတဆီလီၤ ပလဲၤဒီးပလဲၤတုၤလၢတၢ်မၤလီၢ်လီၤဒ်န့ၣ် ဖဲန့ၣ်အကတီၢ်န့ၣ် ဘၣ်ဖဲအဝဲန့ၣ် စဲဝဲဒၣ်ကဒိဘိသ့ၣ်တဖၣ် အဝဲလဲၤထီၣ်စဲကဒိဘိလၢ အန့ၣ်န့ၣ်တၢ်ဖီခိၣ်, ဒီးယဲယအိၣ်လၢတၢ်ဟးလီၢ်အမဲာ်ညါလီၤဒ်န့ၣ် ယဟံးဒီး phone ဖိတဖျၢၣ်, တၢ်မ့ၢ်ဒၣ်ပဖျီပသးမုၢ်နံၤန့ၣ် ယဟံးဒီး phone ဖိတဖျၢၣ်လီၤဒ်န့ၣ်နီၤ. ယမ့ၢ်ဟံးဒီး phone ဘျီဃီန့ၣ် ယသ့ၣ်နီၣ်ဒၣ်ယသကိးသရၣ်ဘ့လ့ၣ်လီၤ. ဖဲန့ၣ်လီၤဒ်န့ၣ် ယကွဲးလီၤဝဲဒၣ် 28/3/2007, 28/3/2007 မး, 28/3/2025 ယကွဲးလီၤဒ်န့ၣ်ဒီး ယတီၣ်ထီၣ်ဃဲး, ဖဲန့ၣ်ဘျီဒ်န့ၣ် ပတီၣ်ထီၣ်ဝံၤ ယတီၣ်ထီၣ်, ယတတီၣ်ထီၣ်တၢ်မနုၤမးအဂီၢ်ဘၣ်, ပှၤလၢအဒီသကိးဒီးယၤသ့ၣ်တဖၣ်န့ၣ် ကထံၣ်ဝဲဒၣ်လီၤ. ဖဲန့ၣ်ဘျီဒ်န့ၣ် ယဟဲက့ၤတုၤဒီး ယအီၣ်မ့ၤလၢဖးကပူၤဒီးယဖိဒိၣ်ခွါခံဂၤ, ဒီးယဖိတဖၣ်န့ၣ် အဝဲသ့ၣ်လဲၤဂဲၤလဲၤအိၣ်လၢစံာ်ပီးပ့လၢသ့ၣ်ခီၣ်ထံးဒီး ယဖိခွါပၢ်စ့ၢ်ကီး, တတီၤဖိလၢန့ၣ် ဟီၣ်ခိၣ်ဖိန့ၣ်ဟူးထီၣ်, ဟူးထီၣ်ဘျီဒ်န့ၣ် ယစိာ်ဒီး ယဂဲၤဆၢထၢၣ်ဘျီဒ်န့ၣ် ယကွၢ်ဃီၤတၢ်ဆူ ယဖိတရၢအအိၣ်, ယဖိတရၢန့ၣ်ဟဲက့ၤဃ့ၢ်လၢယအိၣ်, ဖဲန့ၣ်ဘျီဒ်န့ၣ် ယဖိခွါပၢ်န့ၣ်န့ၣ် အဝဲအိၣ်လၢစုပူၤလၢ အဝဲဂဲၤဆၢထၢၣ်တၢ်အဘူးကတၢၢ်ဒီးသ့ၣ်ဖိတထူၣ်န့ၣ် ဖီၣ်တံၢ်ဃာ်ဝဲသ့ၣ်ဖိတထူၣ်, လၢဖဲန့ၣ်လၢယတဲနၢၤအီၤနီၤ, ယတဲယသ့ၣ်ညါလံ စးထီၣ်လၢတနံၤအံၤဒီးဆူညါန့ၣ် ယသ့ၣ်ညါလၢနၤန့ၣ် နအဲၣ်လီၤနၤထဲနသးလီၤနီၤ, နတအဲၣ်နဖိနမါဘၣ်နီၤ, လၢအဝဲတဲဒၣ် ပှၤလၢနအဲၣ်ဒိးတဲတဲ သးကတူၢ်လီၤနီၤ, တၢ်လၢယအဲၣ်ဒိးတဲန့ၣ်နီၤ 28/3 မ့ၢ်ဝဲဒၣ် ယနီၢ်ကစၢ်ဒၣ်ယဲ ယဖျီယသးအမုၢ်နံၤန့ၣ် မ့ၢ်ဝဲဒၣ်မုၢ်နံၤတနံၤလၢ ယသးပ့ၤနီၣ်အီၤတသ့ဘၣ်. ဒီးမုၢ်မဆါနၣ်ရံၣ်ညါအံၤစ့ၢ်ကီးန့ၣ်ဒီး မ့ၢ်ဝဲဒၣ်မုၢ်နံၤတနံၤလၢ ပဝဲကီၢ်ပယီၤဖိသ့ၣ်တဖၣ်ကိးဂၤဒဲး ပသးပ့ၤနီၣ်အီၤတသ့တန့ၢ်လၢၤဘၣ်အမုၢ်တနံၤ. ဒီးဖဲန့ၣ်ဘီဒ်န့ၣ် ယက့ၤဆိကမိၣ်ထီၣ်က့ၤ ဖဲလၢယဖျီယသးအနံၤန့ၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲန့ၣ် ယကွဲမုာ်အီၤဒီးလဲၤဝဲဒၣ်. ဒီးဖဲန့ၣ်န့ၣ် တၢ်လၢယသးပ့ၤနီၣ်အီၤတသ့ တၢ်လၢယအဲၣ်ဒိးပာ်ဖျါအီၤ ဖဲန့ၣ်အကတီၢ်န့ၣ် ပဖျီပသးအကတီၢ်န့ၣ် ပှၤလဲၤဖှဲးတၢ်န့ၣ် ပေါက်ဈေး န့ၣ်မ့ၢ်ဝဲဒၣ် 1000 ဘး. ဒီးဖဲန့ၣ်န့ၣ် လၢလံာ်ကွဲးနီၣ်တဘ့ၣ်အပူၤန့ၣ် ပှၤကဟဲဟ့ၣ်ယၤအခါန့ၣ်န့ၣ် ပှၤန့ၣ် ပှၤမၤဃံးယၤအမျိုးမျိုးလီၤ. ပှၤသံကွၢ်ယၤတၢ်သံကွၢ်လၢပစံးဆၢအီၤတဘၣ်သ့ၣ်တဖၣ်, အန့ၣ်မးလီၤ ပှၤဟ့ၣ်က့ၤယၤလံာ်ဒီး အန့ၣ်န့ၣ်စ့သ့ၣ်တဖၣ်. ဖဲန့ၣ်ဘီန့ၣ် ယအိးထီၣ်ကွၢ်လံာ်တဘ့ၣ်လီၤန့ၣ်န့ၣ် လၢနီၣ်ဂံၢ် 1 လၢပှၤဟဲမၤစၢၤပှၤန့ၣ်မ့ၢ်ဝဲဒၣ် ပနီၢ်ကီၢ်ပျီကရူၢ် ပကရူၢ်နဲၣ်ရွဲၣ်သရၣ် ပတံၤသရၣ်ဟဲဂ့ၤ, ဖဲန့ၣ်န့ၣ် အဝဲဟဲမၤစၢၤပှၤဝဲဒၣ် 5000 ဘး. ဒီးဖဲန့ၣ်န့ၣ် လၢသဝီဖဲန့ၣ်န့ၣ် ပှၤဒီပုၢ်ဝဲၢ်အိၣ်ဝဲဒၣ်တဖု လၢအဒိၣ်ထီၣ်ဘၣ်ဒီးပဝဲသ့ၣ်တဖၣ်မ့ၢ်ဒၣ်ပယီၤလီၤ. အဝဲသ့ၣ်တဖၣ်န့ၣ် အဲၣ်ဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် ပအဲၣ်လီၤပသးဒ်သိးဒီပုၢ်ဝဲၢ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲကိးဂၤဒဲး, ဒီးအဝဲသ့ၣ်တဖၣ်န့ၣ် ဟဲမၤစၢၤပှၤတဂၤ 2000 2000 2000. ဒီးလၢဖဲန့ၣ်အကျါန့ၣ်ဒီး မိၢ်မုၣ်ကမဲအိၣ်ဝဲဒၣ်တဂၤ, အဝဲအတၢ်ဟ့ၣ်ဖိန့ၣ်မ့ၢ်ဝဲဒၣ်ယဲၢ်ပီၢ်, ဒီးအါဒၣ်တက့ၢ်န့ၣ်ဒီးမ့ၢ်ဝဲဒၣ်တမၢအကတီၢ်. ဒီးတၢ်လၢယအဲၣ်ဒိးတဲန့ၣ် တၢ်ကွဲးနီၣ် တၢ်သ့ၣ်နီၣ်အိၣ်ဝဲဒၣ်ဘျီဒ်န့ၣ် ပသ့ၣ်နီၣ်ထီၣ်က့ၤအီၤ, ဒီးတုၤမ့ၢ်ပဖျီပသးဝံၤလၢပဟဲက့ၤ ပဟဲက့ၤထီၣ်လၢဟံၣ်ဖီခိၣ်တၢ်ဘူၣ်တၢ်ဆၢသ့ၣ်တဖၣ်အကျါဘျီဒ်န့ၣ် တၢ်ဘူၣ်သ့ၣ်တဖၣ်န့ၣ် ယဟးလူၤကွၢ်အီၤတခါတခါ ဒီးယထံၣ်ဒၣ်ယဖိယလံၤသ့ၣ်တဖၣ်တၢ်ဟ့ၣ်, ဒီးဖဲန့ၣ်အကျါန့ၣ် တၢ်ဟ့ၣ်လီၤဆီဘၣ်ယၤအိၣ်တခါ, ဒီးတၢ်ဟ့ၣ်တခါန့ၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်အတၢ်ဟ့ၣ်လီၤ. ဒီးဖဲန့ၣ်လီၤယအိးထီၣ်ကွၢ်လီၤ ယထံၣ်လၢအန့ၣ်န့ၣ် ထံချီကိးတဖျၢၣ်, ဒီးထံချီကိးတဖျၢၣ်န့ၣ် ယမ့ၢ်သးတဲန့ၣ် အိၣ်တုၤလၢမုၢ်မဆါတနံၤညါအံၤလီၤ. တၢ်လၢယအဲၣ်ဒိးတဲန့ၣ် တၢ်အိၣ်ဒီးလုၢ်လၢ်လၢအကွဲးနီၣ်ကွဲးဃါတၢ်န့ၣ် မ့ၢ်တၢ်လၢအဂ့ၤ, ဒီးပှၤတနီၤနီၤန့ၣ် အိၣ်ဒီးတၢ်ကွဲးနီၣ်ကွဲးဃါလၢတနံၤဘၣ်တနံၤလီၤ. အဃိဒီးတဂီၤညါအံၤအီၤန့ၣ် တၢ်ဂ့ၢ်လၢပကမၤလိနၢ်ပၢၢ်သကိးန့ၣ်မ့ၢ်ဝဲဒၣ်တၢ်ကွဲးနီၣ်လီၤ. တၢ်ကွဲးနီၣ်လီၤ. ပသရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ် ဖဲလံာ်နီၣ်အ့စတၢၤအပူၤဖဲန့ၣ်န့ၣ် ပကထံၣ်ဘၣ်ပဝဲလီၤ. စီၤပၤ အဝဲဘၣ်တနၤန့ၣ် မံဝဲဒၣ်တန့ၢ်ဘၣ်. ဘၣ်သ့ၣ်သ့ၣ်န့ၣ် သးသုးယသုးညိကလီၤဘၣ်အီၤလၢအမါအဃိလီၤ. မံဝဲဒၣ်တန့ၢ်လီၤ မၢပှၤဟဲစိာ်န့ၢ်အီၤလံာ်ကွဲးနီၣ်, လံာ်ကွဲးနီၣ်အဝဲ ဒီးမၢပှၤဖးယုာ်န့ၢ်အီၤလီၤ, ပှၤဖးယုာ်န့ၢ်အီၤလီၤ. ဒီးဒ်ပတဲတ့ၢ်အသိးလီၤ. ပှၤတနီၤနီၤန့ၣ်အိၣ်ဒီးတၢ်ကွဲးနီၣ်ကွဲးဃါလၢတနံၤဘၣ်တနံၤ, ယအိၣ်ဒီးယသကိးမုၣ်တဂၤ အဝဲကွဲးနီၣ်တၢ်ဖျိလၢ ပှ့ၤအီၣ်တၢ်, ပှ့ၤအီၣ်တၢ်န့ၢ်ယၤစ့ဖိဒၣ်လဲာ်န့ၣ် အဝဲတၢ်အိၣ်ဝဲဒၣ်လၢအစရီဖိအပူၤ, ဒီးပှၤတနီၤန့ၣ်အိၣ်ဒီးတၢ်ကွဲးနီၣ်ကွဲးဃါဘၣ်ဃးလၢတၢ်အိၣ်ဖှိၣ်ထံကီၢ်ဒီးပှၤကလုာ်အဂ့ၢ်လီၤ. ယနီၢ်ကစၢ်ဒၣ်ယဲထီၣ်လံာ်စီဆှံကၠိ, ဒီးယပာ်လီၤယသးလၢယကကွဲးယဲဒၣ်ယတၢ်အိၣ်ဖှိၣ်အဂ့ၢ်, ဘၣ်ဆၣ်သနာ်က့န့ၣ် ခီဖျိလၢတၢ်ကွဲးနီၣ်တအိၣ်အဃိန့ၣ် ယကွဲးယဲတသ့ဘၣ်. ပူၤကွံာ်လၢယွၤနံၣ်အကတီၢ်ပူၤန့ၣ် ပခင်ကၠံတၢ်အိၣ်ဖှိၣ်န့ၣ် မၤဝဲဒၣ်နံၣ် 100 Jubilee, ဒီးတၢ်လၢယအဲၣ်ဒိးတဲန့ၣ် ပဝဲညၣ်ပီၢ်ကိခရံာ်တၢ်အိၣ်ဖှိၣ်န့ၣ် ထီၣ်ဖိထီၣ်ဝဲဒၣ် ခင်ကၠံတၢ်အိၣ်ဖှိၣ်, ထံဘၣ်လီၢ်တၢ်အိၣ်ဖှိၣ်, ထံဖျိကီၢ်တၢ်အိၣ်ဖှိၣ်, ဒီးခဲအံၤန့ၣ် တၢ်မၢလီၢ်လၢအမ့ၢ်ဝဲဒၣ် အ့ဘၣ်လ့တၢ်မၢလီၢ်, ဒီးတုၤမ့ၢ်ခင်ကၠံတၢ်အိၣ်ဖှိၣ် မၤဝဲဒၣ် Jubilee 100 လံဆိယင် ပတၢ်အိၣ်ဖှိၣ်စ့ၢ်ကီးန့ၣ် အသးအိၣ်ဝဲဒၣ်လၢ 100 အဘျဲၣ်လံ. ဒီးဖဲလၢ COVID အကတီၢ်န့ၣ် ပဝဲဒူဖိသဝီဖိလၢအိၣ်လၢညၣ်ပီၢ်ကိတဖၣ်န့ၣ် ပပာ်ဖှိၣ်ထီၣ်ပသး, ဒီးမိၢ်ပၢ်တနီၤလၢတိၢ်တၢ်န့ၢ်သ့ၣ်တဖၣ် ဖဲန့ၣ်န့ၣ် အဝဲသ့ၣ်တဖၣ်တဲဝဲဒၣ်ဘၣ် ဖဲနံၣ်ထီၣ်သီတနံၤ, အဝဲသ့ၣ်တဖၣ်န့ၣ် ကွၢ်ဃီဝဲဒၣ်နီၣ် 100 တဘ့ၣ်လီၤ တဲဝဲဒၣ်, နီၣ် 100 တဘ့ၣ်အံၤန့ၣ် စးထီၣ်လၢပသူအီၤ, ဒီးပမ့ၢ်က့ၤထိၣ်ကွၢ်ဒွးကွၢ်က့ၤအီၤ ဂံၢ်ထီၣ်ဒွးထီၣ်က့ၤအီၤန့ၣ် အသးနံၣ်လါန့ၣ်အိၣ်ဝဲဒၣ် 103 နံၣ်. အဃိဒီးတၢ်လၢယအဲၣ်ဒိးတဲန့ၣ် ခီဖျိလၢပမိၢ်ပၢ်သရၣ်သမါတနီၤအတၢ်တိၢ်န့ၢ်အတၢ်ကွဲးန့ၢ်အဃိန့ၣ် တၢ်ကွဲးနီၣ်သ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်, ဒီးကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢပဂီၢ်စ့ၢ်ကီးန့ၣ်လီၤ. အဃိဒီးတဂီၤညါအံၤ ပကမၤလိတၢ်ဂ့ၢ်ခံဘီ တၢတဘီန့ၣ်မ့ၢ်ဝဲဒၣ် တၢ်အိၣ်ဒီးတၢ်ကွဲးနီၣ်န့ၣ် ဟဲစိာ်န့ၢ်ပှၤတၢ်ဘျုးတၢ်ဖှိၣ်လၢအအါလီၤ. တၢ်အိၣ်ဒီးတၢ်ကွဲးနီၣ်န့ၣ် ဟဲစိာ်န့ၢ်ပှၤတၢ်ဘျုးတၢ်ဖှိၣ်လၢအအါလီၤ. ပဝဲသ့ၣ်တဖၣ်န့ၣ် အါဒၣ်တၢ်တက့ၢ်န့ၣ် ပသးပ့ၤနီၣ်ပသးသ့လီၤ. ခီဖျိလၢပသးပ့ၤနီၣ်ပသးသ့ဘျီန့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲလီၤ. တဘျီန့ၣ် ယတံၤမျၢ်ပှဲၤပၢ်န့ၣ် အဝဲ ယတံၤန့ၣ် အဝဲန့ၣ် အမံၤဒိၣ်လၢသးပ့ၤနီၣ်တၢ်သ့ အဝဲမၤကဲထီၣ်မ့ၣ်အူဒီး ပာ်လီၤအသးလၢကချီအီၣ်ဆီဒံၣ်, ဒီးအဝဲမၤကဲထီၣ်မ့ၣ်အူဒိထီၣ်ထံချီ, ဒီးအတၢ်ကဲဘျီဒ်န့ၣ် ဟးအိၣ်သကိးကညီ, ဟးအိၣ်သကိးကညီလီၤဒီး အိၣ်သကိးကတိၤကတိၤကတိၤလီၤ သ့ၣ်နီၣ်ထီၣ်အသးလၢချီထံချီလၢက့ၤဝဲဒၣ်လီၤ. ဒွးဒၣ်လၢ ယက့ၤမ့ၢ်တုၤန့ၣ် ယကအီၣ်မ့ၤလီၤ. ဖဲန့ၣ်လၢအဝဲအိးထီၣ်ကွၢ်ဒၣ်အသပၢၤလီၤဒ်န့ၣ် သပၢၤအပူၤန့ၣ် တထံၣ်ဝဲဆီဒံၣ်ဘၣ်, ထံၣ်ဝဲလၢမံကံး မ့မ့ၢ်အလီၢ်ဒီးအဝဲပလၢၢ်လီၤအထၢၣ်လီၤဒ်န့ၣ် အထၢၣ်အပူၤန့ၣ်ဆီဒံၣ်ဟံးန့ၢ်အလီၢ်အကျဲ, ဒီးတၢ်လၢယအဲၣ်ဒိးတဲန့ၣ် တဘျီတခီၣ်န့ၣ် ပနီၢ်ခိနီၢ်သး ပတၢ်ဆိကမိၣ်သ့ၣ်တဖၣ် ခီဖျိလၢပသးပ့ၤနီၣ်ပသးဆူၣ်လီၤန့ၣ် တၢ်ကီတၢ်ခဲန့ၣ်အိၣ်ဝဲဒၣ်အါမး လၢပသးသမူအတၢ်လဲၤပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ပသရၣ်သမါလုၢ်ဒိၣ်ပှ့ၤဒိၣ် ဒီးပမိၢ်ပၢ်လၢအကွဲးလံာ်ကွဲးလဲၢ်သ့ၣ်တဖၣ်န့ၣ် ပသ့ၣ်ညါအဝဲသ့ၣ်တဖၣ်အတၢ်ဂ့ၤ အတၢ်မ့ၢ်တၢ်သ့ၣ်တဖၣ်န့ၣ် ဖဲလၢအဝဲသ့ၣ်တဖၣ်မၤတၢ် ကွဲးလံာ် ပာ်ဖှိၣ်ပာ်တံၢ် တၢ်လုၢ်ဒိၣ်ပှ့ၤဒိၣ်အကတီၢ်န့ၣ် အါတက့ၢ်န့ၣ် အဝဲသ့ၣ်တဖၣ်န့ၣ် တၢ်ဂ့ၢ်လၢကကဲထီၣ်တၢ်ဘျုးတၢ်ဖှိၣ်လၢအတၢ်ကွဲးနီၣ်အပူၤန့ၣ် အဝဲသ့ၣ်တဖၣ် ကွဲးလီၤဃာ်ဝဲဒၣ်ဖဲလၢအထံၣ်ဝဲတကတီၢ်ဘၣ်တကတီၢ်လီၤ. ဒီးပဝဲလၢအမ့ၢ်စ့ၢ်ကီး ပှၤမၤကစၢ်သးဘိယွၤအတၢ်ဖံးတၢ်မၤ ပှၤလၢအဖျိထီၣ်ဆၢကၠိသ့ၣ်တဖၣ်စ့ၢ်ကီးန့ၣ်ဒီး အါတက့ၢ်ဖဲလၢပကတဲာ်ကတီၤပသးလၢတၢ်စံၣ်တဲၤတဲလီၤအကတီၢ်ဒၣ်လဲာ်စ့ၢ်ကီးန့ၣ်ဒီး တၢ်ကါဒိၣ်ဝဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ ကွဲးနီၣ်ဃာ်တၢ် တဘျီဘၣ်တဘျီဖဲလၢပလိၣ်ဘၣ်အကတီၢ်န့ၣ် ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢပဂီၢ်စ့ၢ်ကီးန့ၣ်လီၤ. တဘျီန့ၣ် သရၣ်ဒိၣ်အိၣ်ဝဲဒၣ်တဂၤ အဝဲတဲဝဲဒၣ်ဒ်အံၤ ပှၤဟဲကွဲးဘါသးယွၤ ဒီးပှၤတဲဆိသးဒီတနွံညါဘျီ သးသးပ့ၤနီၣ်သသး, ဒီးတုၤမ့ၢ်တၢ်ဆၢကတီၢ်ဘၣ်လၢသးအိၣ်ဒၣ်သးတၢ်လီၤ. ဘၣ်ဆၣ်သနာ်က့ဒီးဟံၣ်ကစၢ်န့ၣ် အတၢ်ဟဲကိးက့ၤသးမးဒီး သးသ့ၣ်နီၣ်ထီၣ်က့ၤသသးလီၤ. ဒီးစးထီၣ်လၢဖဲန့ၣ်ဘျီဒ်န့ၣ် သးမၤဃာ်ဝဲဒၣ်တၢ်ကွဲးနီၣ်လၢတြဲၤ, တြဲၤအမဲာ်ညါတလဲၤလဲၤ, ဒ်သိးလၢမုၢ်မတၤနံၤန့ၣ် သးဘၣ်လဲၤဖဲလဲၣ် သးဘၣ်မၤမနုၤလဲၣ်, ဖဲန့ၣ်န့ၣ်စးထီၣ်ဖဲန့ၣ်န့ၣ် သးအိၣ်ဒီးတၢ်ပာ်သူၣ်ပာ်သးတမံၤစ့ၢ်ကီးန့ၣ်လီၤ. ယဲယဒိၣ်ထီၣ်ဒီးယမိၢ်လၢအမၤပဒိၣ်အတၢ်မၤ, ဒီးတဘျီဘၣ်တဘျီဖဲလၢအဝဲကလဲၤကွၢ်ပှၤဆါန့ၣ် အဝဲကွဲးတ့ၢ်န့ၢ်ပှၤလၢ whiteboard ဖိတဘ့ၣ်အပူၤ, ကွဲးဝဲဒၣ် သးလဲၤဆူပှၤဆါမတၤမတၤအဟံၣ်, အိၣ်ဝဲဒၣ်လၢကျဲဖဲလဲၣ် ယါကွဲးဖဲလဲၣ်, ဒီးသးကခီဆူမတၤမတၤအဟံၣ်, ဒီးအဝဲကွဲးဃာ်ဝဲဒၣ်လီၤတံၢ်လီၤဆဲး, ဒီးဖဲလၢတဘျီဘၣ်တဘျီပှၤလိၣ်ဘၣ်အီၤလၢတၢ်ဆူးတၢ်ဆါအကတီၢ်မ့ၢ်ဂ့ၤ, ဖဲလၢပလိၣ်ဘၣ်အီၤလၢအကတီၢ်ဒ်လဲၣ်အဂ့ၢ်အကတီၢ်န့ၣ် ပလူၤဃုက့ၤအီၤညီစ့ၢ်ကီးန့ၣ်လီၤ. အဃိဒီးတၢ်ကွဲးနီၣ်ကွဲးဃါ မ့ၢ်ဝဲဒၣ်တၢ်ဂ့ၢ်ဖးဒိၣ်တမံၤလၢ ဟဲစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်လီၤ. ပမ့ၢ်ကွၢ်က့ၤဖဲလံာ်နီၢ်အ့စတၢ်, လံာ်နီၢ်အ့စတၢ်အဆၢဒိၣ် 2 ဖဲန့ၣ်န့ၣ် ပကထံၣ်ဘၣ်ဒၣ်ဖဲအဆၢဖိ 21, 23 န့ၣ် ပာ်ဖျါဝဲဒၣ်လၢ တၢ်လၢမုၢ်နံၤတဖၣ်န့ၣ် ဖဲစီၤမၤတကဲဆ့ၣ်နီၤလၢစီၤပၤအပဲတြီအဖၢမုၢ်န့ၣ် စီၤပၤအပှၤဒ်နံၣ်ခံဂၤလၢပှၤပၢတြၢၤအကျါန့ၣ် စီၤဘံကသၣ်, ဒီးစီၤတ့ရၤအသးထီၣ် ဒီးဃုပာ်အစုလၢစီၤပၤအဃးၡူရ့အလိၤလီၤ. ဒီးတၢ်န့ၣ်တမံၤ စီၤမၤတကဲသ့ၣ်ညါဝဲဒီးစံးဘၣ်တဲဘၣ်နီၢ်ပၤမံၤအ့စတၢ်, ဒီးနီၢ်အ့စတၢ်န့ၣ် စံးဘၣ်တဲဘၣ်စီၤပၤလၢစီၤမၤတကဲအမံၤလီၤ. ဒီးတုၤပှၤဃုတၢ်လၢတၢ်န့ၣ်တမံၤအဂ့ၢ်အကျိၤဒီး ထံၣ်န့ၢ်ဝဲဒီးပှၤဘျးထီၣ်အီၤလၢသ့ၣ်အလိၤခံဂၤလၢာ်, ဒီးကွဲးတၢ်လၢအဂ့ၢ်အကျိၤလၢလံာ်ကွဲးနီၣ်တၢ်အပူၤလၢစီၤပၤအမဲာ်ညါလီၤ. လံာ်နီၢ်အ့စတၢ်တတီၤအံၤစ့ၢ်ကီး ပာ်ဖျါထီၣ်န့ၢ်ပှၤလၢ ပှၤပၢတြၢၤခံဂၤန့ၣ် အဝဲသ့ၣ်တဖၣ် သးကကူၣ်မၤအၢဝဲဒၣ်စီၤပၤအကတီၢ်န့ၣ် ခီဖျိလၢ ဘၣ်တၢ်ထံၣ်န့ၢ်အီၤ, ဘၣ်တၢ်ထံၣ်န့ၢ်အီၤ, ဒီးဘၣ်တၢ်တဲဘၣ်စီၤပၤအဃိသတးန့ၣ် ပသ့ၣ်ညါဘၣ်ဝဲဒၣ်လၢ ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ် ခီဖျိလၢတၢ်ကွဲးနီၣ်အိၣ်ဝဲဒၣ်, ခီဖျိလၢပှၤကွဲးနီၣ်တၢ်အဃိဒီး ပသ့ၣ်ညါဘၣ်ဝဲဒၣ်လၢ စီၤမၤတကဲနီၢ်ကစၢ်ဒၣ်ဝဲန့ၣ် အဝဲဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ် ဒီးဘၣ်တၢ်မၤလၤကပီၤက့ၤအီၤလၢစီၤပၤ, ခီဖျိလၢတဘျီခါအဝဲမ့ၢ်ပှၤတဂၤလၢ ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ် ဒီးလၢအဂ့ၢ်ဘၣ်တၢ်ကွဲးနီၣ်ဃာ်အီၤအဃိစ့ၢ်ကီးန့ၣ်လီၤ. လၢပမ့ၢ်ကွၢ်က့ၤ လၢ လံာ်စီဆှံ လံာ်စီၤနဃ့မယၤအပူၤစ့ၢ်ကီးဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ စီၤနဃ့မယၤအဆၢဒိၣ် 7 အဆၢဖိ 5 တုၤလၢ 6, 7 ဖဲန့ၣ်န့ၣ် ပာ်ဖျါဝဲဒၣ်လၢ တၢ်ဟဲလီၤစၢၤလီၤသွဲၣ်သ့ၣ်တဖၣ်, တၢ်အထူအထံးသ့ၣ်တဖၣ်န့ၣ် ဘၣ်တၢ်ကွဲးနီၣ်အီၤ, ဒီးဘၣ်တၢ်ပာ်ဖှိၣ်ပာ်တံၢ်အီၤ, ဒီးတဆီဘၣ်တဆီဖဲန့ၣ် ပှၤအမံၤအသၣ်သ့ၣ်တဖၣ်န့ၣ် ဘၣ်တၢ်ကွဲးနီၣ်ကွဲးဃါအီၤန့ၣ် မ့ၢ်ဝဲဒၣ်တၢ်လၢ ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်ဖးဒိၣ်စ့ၢ်ကီးလၢ မုၢ်မဆါနၣ်ရံၣ်ညါအံၤ ပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်အိၣ်ဝဲဒၣ်တၢ်ကွဲးနီၣ်လၢအလီၤတံၢ်ဂ့ၤမးလီၤ. အဝဲကွဲးနီၣ်တၢ်ဘၣ်ဃးဒီးကစၢ်ယွၤတ့လီၤတၢ်အဂ့ၤ, ဒီးကစၢ်ယွၤတ့လီၤပှၤကညီ ဒီးပှၤကညီတၢ်လီၤစၢၤတဆီဘၣ်တဆီ, ဒီးအိၣ်ဒီးအမံၤအသၣ်လီၤတံၢ်လီၤဆဲးသ့ၣ်တဖၣ် ဒီးပကထံၣ်ဘၣ်ဝဲဒၣ်လၢ စံၣ်ညီၣ်ကွီၢ်စီၤလိၤစီၤပၤ လၢအပၢတၢ်တဆီတဆီအဂ့ၢ်ဒၣ်လဲာ်န့ၣ် ပသ့ၣ်ညါဘၣ်ဝဲဒၣ်လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် ခီဖျိလၢတၢ်ကွဲးနီၣ်တ့ၢ်ဃာ်အီၤအဃိန့ၣ်ဒီး မ့ၢ်စ့ၢ်ကီးတၢ်ဘျုးတၢ်ဖှိၣ်ဖးဒိၣ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပဝဲလၢမ့ၢ်ဝဲဒၣ် ဖုဖီဝါဘိဒံး, ပဝဲပဒူၣ်ဖိထၢဖိတဖၣ်အံၤန့ၣ် ပမ့ၢ်ဝဲဒၣ်ဖုဖီဝါဘိဒံးအဒူၣ်ဖိထၢဖိသ့ၣ်တဖၣ်န့ၣ် တဘျီန့ၣ်ဒီးပအိၣ်ဒီးတၢ်ထံၣ်လိာ်သကိးက့ၤပသး, ဒီးပတၢ်ထံၣ်လိာ်သကိးက့ၤပသးန့ၣ်မ့ၢ်ဒၣ်စှၤနံၣ်ဖိလီၤ. ခီဖျိလၢတၢ်ဆူးတၢ်ဆါဒီး ထံဂ့ၢ်ကီၢ်ဂ့ၢ်ပၢၢ်ထီၣ်လီၤန့ၣ် ပတၢ်ထံၣ်လိာ်ပသးဒူၣ်ဖိထၢဖိသ့ၣ်တဖၣ်န့ၣ် တအိၣ်ဝဲဒၣ်လၢၤဘၣ်. ဘၣ်ဆၣ်သနာ်က့ဒီး ပမ့ၢ်ဝဲဒၣ်ဒူၣ်ဖိထၢဖိတဒူၣ်လၢပမ့ၢ်ပှၤဟဲလီၤစၢၤလီၤသွဲၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးပှၤမၤယွၤအတၢ်မၤသ့ၣ်တဖၣ်အဃိန့ၣ် ပအိၣ်စ့ၢ်ကီးဒီး တၢ်ကရၢကရိဖးဒိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ်လၢမုၢ်မဆါနၣ်ရံၣ်ညါအံၤစ့ၢ်ကီး ပကထံၣ်ဘၣ်ဝဲဒၣ်လၢ ဖုဝါဖုဂီၤ ဖံဘၢၣ်လၢၢ် ဖံကိၣ်ဝါ ဖံဘုၣ်စ့ဖိလံၤတဖၣ်စ့ၢ်ကီးန့ၣ်ဒီး အဝဲသ့ၣ်တဖၣ်န့ၣ် ခီဖျိလၢအိၣ်ဒီးတၢ်ကွဲးနီၣ်အမံၤအသၣ် အတၢ်လီၤစၢၤလီၤသွဲၣ်သ့ၣ်တဖၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢအဝဲသ့ၣ်တဖၣ် တနံၣ်တဘျီတနံၣ်တဘျီန့ၣ် မၤဝဲဒၣ် တၢ်ထံၣ်လိာ်သကိးသး ဒီးအဝဲသ့ၣ်တဖၣ်မၤစ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤ ခီဖျိလၢဆှၢဝဲဒၣ် ပှၤလၢအထီၣ်လံာ်စီဆှံကၠိသ့ၣ်တဖၣ် ဒီးမၤစ့ၢ်ကီးတၢ်သးခုကစီၣ်တၢ်မၤလၢအဂုၤအဂၤအါမးစ့ၢ်ကီးန့ၣ်လီၤ. အဃိဒီးတၢ်အိၣ်ဒီးတၢ်ကွဲးနီၣ်န့ၣ် မ့ၢ်တၢ်လၢဟဲစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်အါမးန့ၣ်လီၤ. တၢ်ဂ့ၢ်ခံခါတခါန့ၣ် တၢ်တအိၣ်ဒီးတၢ်ကွဲးနီၣ်န့ၣ် ဟဲစိာ်န့ၢ်တၢ်လီၤမၢ်လီၤ. တၢ်တအိၣ်ဒီးတၢ်ကွဲးနီၣ်န့ၣ် ဟဲစိာ်န့ၢ်တၢ်လီၤမၢ်လီၤ. ခီဖျိလၢယပာ်ဖျါထီၣ်လၢထါအသိးလီၤ. ယအဲၣ်ဒိးကွဲးယဲဒၣ်ယတၢ်အိၣ်ဖှိၣ်အဂ့ၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ကွဲးနီၣ်ကွဲးဃါတအိၣ်အဃိန့ၣ် ယကွဲးယဲဒၣ်တသ့ဘၣ်. ဒီးဖဲအပူၤကွံာ်တနံၣ်န့ၣ်ဒီး ပပှၤသဝီဖိ ပဖိသးစၢ်တဂၤ အဝဲလဲၤမၤလိတၢ်လၢကီၢ်ချၢၣ်လွံၢ်ထူၣ် လၢဖဲန့ၣ်န့ၣ် အဝဲသးအိၣ်ကဲဝဲဒၣ် ပညၣ်ဘီၣ်ကိခရံာ်တၢ်အိၣ်ဖှိၣ်အဂ့ၢ်ဘျီဒုန့ၣ် ယတဲအီၤ နမ့ၢ်အဲၣ်ဒိးကွဲးညၣ်ဘီၣ်ကိခရံာ်တၢ်အိၣ်ဖှိၣ်အဂ့ၢ်န့ၣ် နမၤစးထီၣ်ကွဲးဒၣ်အီၤလၢနဖုသရၣ်ခုၣ်ဘျ့နုာ်လီၤမၤတၢ်အစိၤဒီးတုၤလၢခဲအံၤလီၤ. ဒီးဖဲန့ၣ်န့ၣ် အဝဲကွဲးဝဲဒၣ် ဒီးယနာ်သပှၢ်ကတၢၢ်လၢ ဖျိထီၣ်ဝဲဒၣ်တပတီၢ်လံ လၢအတၢ်ကွဲးတဘျီညါအံၤအပူၤစ့ၢ်ကီးန့ၣ်လီၤ. ဒီး ခီဖျိလၢတၢ်လဲၤထီၣ်လဲၤထီနီၤ တၢ်အိၣ်သးသ့ၣ်တဖၣ်အဃိန့ၣ်ဒီး ပဝဲသ့ၣ်တဖၣ် ပတၢ်အိၣ်ဖှိၣ်တဖုမးတဖုန့ၣ်ဒီး ပအဲၣ်ဒိးဂုၤထီၣ်ပသီထီၣ် ပသူၣ်ထီၣ်ဘှီထီၣ်တၢ် ဒီးပကျဲးစၢးဝဲဒၣ် ဒီးဖဲန့ၣ်အကတီၢ်န့ၣ် ပတၢ်အိၣ်ဖှိၣ်စ့ၢ်ကီးန့ၣ်ဒီး ပသးအိၣ်ဘှီထီၣ်ဝဲဒၣ်သရိာ်အသီ, ဒီးခီဖျိလၢသရိာ်လီၢ်လံၤတဖျၢၣ်န့ၣ် မိၢ်ပၢ်ဖံဖုသ့ၣ်တဖၣ်လၢအစိၤဆၢကတီၢ်န့ၣ် မၤတ့ၢ်ဝဲအဂ့ၤကတၢၢ်အဃိန့ၣ် ဖိလံၤသ့ၣ်တဖၣ်န့ၣ် အဲၣ်ဒိးကွၢ်ကီအီၤ, အဲၣ်ဒိးပာ်ပနီၣ်အီၤလီၤဒုန့ၣ် တၢ်ကီတၢ်ခဲန့ၣ်အိၣ်ထီၣ်ဝဲဒၣ် ဒီးတၢ်ကီတၢ်ခဲန့ၣ်အိၣ်ထီၣ်ဝဲဒၣ်လီၤဒုန့ၣ် တၢ်ဂ့ၢ်န့ၣ်အိၣ်ဒၣ်လၢ ကဘၣ်တၢ်ရူၢ်လီၤကွံာ်ဝဲဒၣ်ဘျီၣ်, ဒီးဖဲန့ၣ်န့ၣ် တၢ်ကဒူးကဒ့ၣ်သ့ၣ်တဖၣ်စ့ၢ်ကီးအိၣ်ထီၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ဘၣ်တၢ်ဃုက့ၤဝဲဒၣ်တၢ်ကွဲးနီၣ်, ဒီးဖဲန့ၣ်န့ၣ် ဘၣ်တၢ်ထံၣ်က့ၤဝဲဒၣ်တၢ်ကွဲးနီၣ် ခီဖျိလၢပညါသရၣ်မုၣ်ညါဖီၡၢ်ရိၣ်အမိၢ်, အဝဲဖဲန့ၣ်အကတီၢ်န့ၣ် အတံၤသ့ၣ်တဖၣ်န့ၣ် ကဲဝဲဒၣ် တၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ခီဖျိလၢအဝဲသ့ၣ်တဖၣ်အတၢ်ကွဲးနီၣ်လီၤန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လၢအသရိာ်လၢအလီၢ်လံၤတဖျၢၣ်န့ၣ် မၤတ့ၢ်လံတၢ်ထဲလဲၣ် မၤဝဲဒၣ်ဒ်လဲၣ်, ဒီး သရိာ်တဖျၢၣ်အံၤန့ၣ် ခီဖျိလၢဖိလံၤသ့ၣ်တဖၣ်န့ၣ် တအဲၣ်ဒိးမၤလီၤပှီၢ်ဝဲဒၣ် ဒီးအဲၣ်ဒိးပာ်ပနီၣ်ဝဲဒၣ် ဒီးကွၢ်ကီဝဲအဃိန့ၣ် ဘၣ်တၢ်ပာ်ဒၣ်အီၤဒ်န့ၣ်, ဒီးဘၣ်တၢ်ရူၢ်လီၤကွံာ်ဝဲဒၣ်ဘျီၣ် ဒီးဘၣ်တၢ်သူၣ်ထီၣ်က့ၤဝဲဒၣ်သရိာ်စ့ၢ်ကီးန့ၣ်လီၤ. ဒီးယပၢ်နီၢ်ကစၢ်ဒၣ်ဝဲစ့ၢ်ကီးတဲဝဲဒၣ်လီၤ. သးစိၤသးအဲၣ်ဒိးလၢသရိာ်ကဲထီၣ်လီၤ. ဘၣ်ဆၣ်သနာ်က့ဒီး ဒ်စီၤပၤဒၤဝံးအသိး အဝဲပာ်လီၤအသးလၢ သးစိၤမ့ၢ်တကဲထီၣ်ဒီး သးဖိအစိၤဒုဒီးကဘၣ်ကဲထီၣ်ဝဲဒၣ်လီၤ. အဃိဒီးပသ့ၣ်ညါဘၣ်ဝဲဒၣ်လၢတနံၤညါအံၤန့ၣ် သရိာ်ဒုတဝံၤဒံးဘၣ်. ဘၣ်ဆၣ်သနာ်က့ဒီး အဝဲအိၣ်ဒီးတၢ်မုၢ်လၢ်ဖးဒိၣ်လၢဆၢထံၣ်ဘၣ်ဒံးသရိာ် လၢအသးသမူတၢ်လဲၤအပူၤစ့ၢ်ကီးန့ၣ်လီၤ. အဃိဒီးပသ့ၣ်ညါဘၣ်ဝဲဒၣ်လၢမုၢ်မဆါနၣ်ရံၣ်ညါအံၤ ဒူသဝီတၢ်အိၣ်ဖှိၣ်တနီၤန့ၣ် တၢ်အိၣ်ဖှိၣ်အပူၤ ဟံၣ်ပူၤဃီပူၤဒူၣ်ပူၤထၢပူၤ တၢ်ကရၢကရိအပူၤန့ၣ် တၢ်ကွဲးနီၣ်မ့ၢ်တၢ်အကါဒိၣ်လီၤ. တၢ်ကွဲးဒီးမ့ၢ်တအိၣ်န့ၣ်ဒီး တၢ်ကီတၢ်ခဲအိၣ်ဝဲဒၣ်အါမး ပသ့ၣ်ညါဘၣ်ပဝဲန့ၣ်လီၤ. ဒီးဖဲန့ၣ်န့ၣ် ဘၣ်တၢ်ပာ်ဖျါဝဲဒၣ်လၢ တၢ်ဂ့ၢ်ဖိအိၣ်ဝဲဒၣ်တခါနီၤ, တၢ်ဂ့ၢ်တခါန့ၣ် တၢ်တဲဝဲဒၣ်လၢ ကဆီဖါဒၢ ကဆီဒၢ ကဆီဒၢဖါတံၢ် လၢအသးလီၤ ပကတဲ အသးလီၤမံၤအိၣ်ဝဲဒၣ်တဒုနီၤ. ဖဲန့ၣ်န့ၣ်န့ၣ် တၢ်တဲဝဲဒၣ်လၢ ခီဖျိလၢအသးလီၤမံၤလီၤန့ၣ်န့ၣ် ဘၣ်တၢ်မၤက့ၤအီၤတန့ၢ်လၢၤဘၣ်. ဖဲန့ၣ်န့ၣ် ပှၤပျံၤအီၤ ဒီးပှၤဘၣ်ယိၣ်လၢကဟးမၤကီမၤခဲတၢ်လီၤဒ်န့ၣ်နီၤ, ပှၤဃုက့ၤကျဲလၢ ပှၤကဖီၣ်န့ၢ်က့ၤအီၤလီၤ. ဖဲန့ၣ်န့ၣ် တၢ်တဲဝဲဒၣ်လၢ ပှၤဃုဝဲဒၣ်ပှၤကညီစဲးနီၤတဂၤ, လီၤဖဲန့ၣ်န့ၣ် ပှၤကညီစဲးနီၤတဂၤန့ၣ် ဘၣ်တၢ်ပာ်ဖျါဝဲဒၣ်လၢအိၣ်ဝဲဒၣ်လၢမုၢ်တြီၤတကပၤ, ဒီးဖဲန့ၣ်န့ၣ် အဝဲ ပှၤဟ့ၣ်အီၤမူဒါလၢကလူၤဃုက့ၤဝဲဒၣ်ကဆီတဒုညါအံၤ, ဒီးဖဲန့ၣ်န့ၣ် အဝဲဟးလူၤကွၢ်ဝဲဒၣ်ကဆီတဒုညါအံၤန့ၣ် အီၣ်အဆၣ်လၢဖဲလဲၣ်, လုၢ်ထံလၢဖဲလဲၣ်, ဒီးလိက့ၤအသးလၢဖဲလဲၣ်, ဒီးလဲၤဝဲဒၣ်လၢဖဲလဲၣ်. ဖဲန့ၣ်န့ၣ် အဝဲဃုလီၤတံၢ်လီၤဆဲးက့ၤဝဲဒၣ်ကဆီတဒုညါအံၤ ကိးနံၤဒဲး အတၢ်ဖံးတၢ်မၤသ့ၣ်တဖၣ်လီၤ. ဖဲန့ၣ်န့ၣ် အဝဲ သ့ၣ်ညါဝဲဒၣ်လီၤတံၢ်လီၤဆဲးဘျီဒုန့ၣ် အဝဲကတဲာ်ကတီၤဃာ်အသးဂ့ၤဂ့ၤဘၣ်ဘၣ်, ဒီးဖဲန့ၣ် အဝဲမၤဝဲဒၣ်ဒီဖိတဘိ, ဒီးမၤဝဲဒၣ်ဂ့ၤဂ့ၤဘၣ်ဘၣ်လၢကအိၣ်ခိးဝဲဒၣ်ကဆီလၢ ကမၤန့ၢ်က့ၤဝဲအဂီၢ်လီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢတုၤမ့ၢ်တၢ်ဆၢကတီၢ်ဘၣ်လီၤဒုန့ၣ် အဝဲလဲၤပာ်ဖျါထီၣ်အသး ဒီးဟံးန့ၢ်အလီၢ်အကျဲလီၤတံၢ်လီၤဆဲးဘျီဖဲန့ၣ်န့ၣ် ကဆီတဒုန့ၣ် အတၢ်ထံၣ်အီၤ, အတၢ်ထံၣ်အီၤဘျီဒုန့ၣ် အဝဲ ဟဲဃ့ၢ်သဖိဆူပှၤတဂၤန့ၣ်အအိၣ်, ဘျီဒုပှၤတဂၤန့ၣ်န့ၣ် ခီဖျိလၢအိၣ်ကတဲာ်ကတီၤအသး, ဘျီဒုန့ၣ် အဝဲအဒီန့ၣ်ဆဲးဘၣ်ဝဲဒၣ်ကဆီအမဲအခီၣ်ထံးလီၤဒုန့ၣ် ကဆီတဒူၣ်န့ၣ်လီၤဃံၤကွံာ်ဝဲဒၣ်, ဒီးအဝဲထီၣ်က့ၤဝဲဒၣ်လၢကဆီအကိာ်လိ, ဒီးမၤန့ၢ်က့ၤဝဲဒၣ်, ဒီးမၤနၢၤက့ၤဝဲဒၣ်န့ၣ်လီၤ. အဃိဒီးပသ့ၣ်ညါဘၣ်ဝဲဒၣ်လၢ အအံၤန့ၣ်မ့ၢ်ဒၣ် တၢ်ကွဲးနီၣ်ဖိတခါလၢပဝဲပှၤကူပှၤကညီသ့ၣ်တဖၣ်အတၢ်ကွဲးနီၣ်လီၤ. တၢ်ကွဲးနီၣ်ဝဲဒၣ်အါမးလၢ ပတဃုထံၣ်အီၤဒီးပတသ့ၣ်ညါလၢၤအီၤ, ဒီးကဲထီၣ်က့ၤတၢ်လီၤမၢ်ဖးဒိၣ်စ့ၢ်ကီးဝဲဒၣ်လီၤ. ဖဲလၢပမၤလိတၢ်ကတီၢ်စ့ၢ်ကီးန့ၣ်ဒီး ပမၤလိဘၣ်ဝဲဒၣ်ဆ့ၣ်ဖိထိအဂ့ၢ်, ဘၣ်ဆၣ်သနာ်က့ဒီး ပမၤလိတၢ်ဝံၤဒီး ပသးပ့ၤနီၣ်တ့ၢ်လီၤ, ပတသ့ၣ်နီၣ်ထီၣ်က့ၤအီၤလၢၤဘၣ်. အဃိဒီးပသ့ၣ်ညါဘၣ်ဝဲဒၣ်လၢ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်လၢ မုၢ်မဆါနၣ်ရံၣ်ညါအံၤသ့ၣ်တဖၣ် လံာ်စီဆှံပူၤ ပှၤလုၢ်ဒိၣ်ပှ့ၤဒိၣ် ပှၤစီဆှံသ့ၣ်တဖၣ်န့ၣ် ကွဲးနီၣ်ကွဲးဃါန့ၢ်ပှၤတၢ်အါမး လၢပကဖးအီၤ, ဒီးပကတိၢ်န့ၢ်အီၤ, ဒီးပကအိၣ်မူစိာ်ထွဲအီၤ, ဒီးပက စံးကတိၤလိာ်သကိးပသးလၢအဂ့ၢ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်တနံၤန့ၣ် ယသကိးမုၣ်လၢ Bodyguard န့ၣ် ဆဲးယၤ phone, ဆဲးယၤ phone ဘျီဒုန့ၣ် ဖဲန့ၣ်န့ၣ် ယတဲအီၤ ပအိးထီၣ်ဖး, အန့ၣ်တနံၤန့ၣ် ယတဲအီၤ ယအိးထီၣ်ဖးလံာ်စီဆှံတတီၤ, ယထံၣ်လၢကစၢ်ယွၤန့ၣ် မ့ၢ်သးဒိၣ်တၢ်ဘျီဒုန့ၣ် ဟီၣ်ခိၣ်န့ၣ်ဟူနီၤ, ဒီးယလံာ်စီဆှံတတီၤန့ၣ် ယဃုက့ၤအီၤတဘၣ်ဘၣ်နီၤ, မ့ၢ်ယလဲၤဖးလၢဖဲလဲၣ်တတီၤ ယတသ့ၣ်ညါဘၣ်. လၢဖဲန့ၣ်လၢအဝဲန့ၣ်နံၤဘၣ်ယၤ, ဒီးတဲဝဲဒၣ် တဂီၤညါအံၤစ့ၢ်ကီးန့ၣ်ဒီး သးဖးဝဲဒၣ်ဖဲလံာ်ယိၤအ့လးအပူၤ, ယိၤအ့လးအပူၤန့ၣ် နမ့ၢ်နုာ်လီၤကွၢ်န့ၣ် နကထံၣ်လီၤ. ဖဲန့ၣ်ဘျီဒုန့ၣ် မ့ၢ်စဲဃဲးလီၤ. ယိၤအ့လး, ဝံယိၤအ့လး, ဝံသ့ၣ်တဖၣ်အလံာ်ကွဲးအပူၤန့ၣ် မ့ၢ်ဝဲဒၣ်တၢ်ကမၤအသးလၢမုၢ်မဆါနၣ်ရံၣ်ညါအံၤ, ဒီးတၢ်မၤတ့ၢ်လံအသး, ဒီးတၢ်ကမၤအသးဆူညါန့ၣ် မ့ၢ်တၢ်ပနီၣ်လီၤလး, မ့ၢ်တၢ်ပနီၣ်လီၤပျံၤလီၤဖုးသ့ၣ်တဖၣ်လၢပဂီၢ်လီၤ. ပမ့ၢ်ကွၢ်က့ၤဖဲဝံယိၤအ့လးအဆၢဒိၣ် 1 အဆၢဖိ 20 အပူၤဖဲန့ၣ်န့ၣ် ဝံယိၤအ့လးအဆၢဒိၣ် 1 အဆၢဖိ 20 အပူၤဖဲန့ၣ်န့ၣ်ဒီး ပကထံၣ်ဘၣ်ဝဲဒၣ်လၢ ဝံယိၤအ့လးအဆၢဒိၣ် 2 အဆၢဖိ 10 အပူၤ ပကထံၣ်ဘၣ်လၢ ဟီၣ်ခိၣ်ကဆှဲကဆှိးဝဲလၢအမဲာ်ညါ, မူခိၣ်ဟူးဝးဝဲလီၤ, မုၢ်ဒီးလါခံလီၤဝဲဒီးဆၣ်ဧိၤ, ဖီဧိၤတကပီၤလၢၤဘၣ်. ဒီးပမ့ၢ်ကွၢ်က့ၤဖဲဝံယၡါယၤ ဝံယၡါယၤအဆၢဒိၣ် 24 အဆၢဖိ 20 အပူၤဝဲန့ၣ် ပကထံၣ်ဘၣ်ဝဲဒၣ်လၢ ဟီၣ်ခိၣ်ကလဲၤတၢ်ကနူၤကပၤဒ်ပှၤအီမူၤအသးလၢအသိး, ဒီးကဝးဝဲဒ်စူၣ်အသိးန့ၣ်လီၤ. ဒီးအတၢ်ဒဲးဘးန့ၣ် ကဃၢဝဲလၢအဖီခိၣ်, ဒီးကလီၤဃံၤဝဲဒီးတဂဲၤဆၢထၢၣ်လၢၤဘၣ်. ပုၢ်ဒ့မုၣ်ဖိတဂၤအိၣ်လၢစ့ၢ်ကပူၤလီၤ ဆဲးယၤ phone, မၤဆၢဧၢ, ဒီးဖဲမဟါကဟီၣ်ခိၣ်ဟူးန့ၣ် ဟီၣ်ခိၣ်ဟူးဒ်လဲၣ်နီၤ, သးအဲၣ်ဒိးသ့ၣ်ညါနီၤ. ဒီးဖဲန့ၣ်လၢယတဲဘၣ်အီၤနီၤ, ဟီၣ်ခိၣ်ဟူး လီၤဂာ်လၢပိာ်လၢစူၣ်ပူၤ, ဒီးပှၤထိၣ်ဝးပှၤလီၤနီၤ. ဒီးဖဲန့ၣ်န့ၣ် အဝဲန့ၣ်ခီဖျိလၢအမိၢ်အပၢ်ဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်တ့ၢ်လၢသဝီအဃိသတးန့ၣ် တၢ်ကိၢ်တၢ်ဂီၤဘၣ်အီၤ, ဒီးအဝဲ အဲၣ်ဒိးသ့ၣ်ညါစ့ၢ်ကီးဝဲဒၣ်လၢ ပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်ဒီးပကွၢ်ဆၢၣ်မဲာ်ဘၣ်အီၤဒ်လဲၣ်ဒ်လဲၣ်စ့ၢ်ကီးန့ၣ်လီၤ. အဃိဒီးဂီၤနၣ်ရံၣ်ညါအံၤ ပသ့ၣ်ညါဘၣ်ပဝဲလီၤ. ပှၤယူဒၤဖိတကလုာ် အဝဲသ့ၣ်တဖၣ်မ့ၢ်ပှၤလၢအအဲၣ်တၢ်ကွဲးနီၣ်လီၤ. ဒီးပမ့ၢ်ကွၢ်က့ၤ စီၤဒၤဝံး အဝဲမ့ၢ်ပှၤတဂၤလၢအဲၣ်တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤယွၤ, ဒီးအဝဲကွဲးနီၣ်ကွဲးဃါဝဲဒၣ်, ဒီးဒုးကဲထီၣ်ဝဲလၢတၢ်သးဝံၣ်, ဒီးမုၢ်မဆါနၣ်ရံၣ်ညါအံၤစ့ၢ်ကီး ပဝဲလၢအမ့ၢ် ပှၤလုၢ်ဒိၣ်ပှ့ၤဒိၣ် ပှၤလၢအစဲးနီၤသ့ၣ်တဖၣ်စ့ၢ်ကီး, လံာ်စီဆှံပူၤ လံာ်သးဝံၣ်အပူၤ လံာ်မဲာ်ဖျၢၣ်သ့ၣ်တဖၣ်စ့ၢ်ကီး ပဒုးကဲထီၣ်က့ၤအီၤလၢတၢ်သူၣ်ဝံၣ်သးဆၢ, ဒီးကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်ဖးဒိၣ်လၢပဂီၢ်စ့ၢ်ကီးန့ၣ်လီၤ. အဃိဒီးပဝဲသ့ၣ်တဖၣ်ကိးဂၤဒဲး ပကြၢးမ့ၢ်ပှၤလၢအကွဲးနီၣ်ကွဲးဃါတၢ်ဂ့ၢ်တဖၣ် လၢအကကဲထီၣ်တၢ်ဘျုးတၢ်ဖှိၣ်လၢဖိစိၤလံၤစိၤအဂီၢ်စ့ၢ်ကီးန့ၣ်လီၤ. အဃိဒီး မုၢ်မဆါနၣ်ရံၣ်ညါအံၤ တဂီၤညါအံၤန့ၣ် တၢ်အိၣ်ဒီးတၢ်ကွဲးနီၣ်န့ၣ် ဟဲစိာ်န့ၢ်ပှၤတၢ်ဘျုးတၢ်ဖှိၣ်, ဒီးတၢ်တအိၣ်ဒီးတၢ်ကွဲးနီၣ်န့ၣ် ဟဲစိာ်န့ၢ်ပှၤတၢ်လီၤမၢ်ဖးဒိၣ်ဝဲဒၣ်အဃိန့ၣ် ပဝဲကိးဂၤဒဲးဖဲလၢ ပဖီၣ်န့ၢ်အီၤဝး ပဟံးန့ၢ်အီၤတုၤ ဒီးပချုးအကတီၢ်ဒၣ်လဲာ်န့ၣ် ဒီးပမ့ၢ်အိၣ်ဒီးတၢ်ကွဲးနီၣ်ကွဲးဃါ လီၤတံၢ်လီၤဆဲးတဖၣ်ဒီးကမ့ၢ်တၢ်လၢကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ တဆံးတက့ၢ်ဒီးဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.